Okay, ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်လံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤအဂုၤအဂၤဒီး လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်, ကအိၣ်ဝဲဒၣ်တၢ်ကစီၣ်ခံပတီၢ်လီၤ. ကမ့ၢ်ဝဲတၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဝဲဒၣ်တၢ်ဒုးကစီၣ်တခါ ဒီးတၢ်လဲၤမၤစၢၤဝဲဒၣ်ပှၤကညီဖိဂီၤဘၣ်ကီဘၣ်ခဲတၢ်ဂ့ၢ်တခါ. တၢ်ကစီၣ်ဝဲတခါန့ၣ် ကမ့ၢ်ဝဲဒၣ်ဒ်သိးယတဲတ့ၢ်မဟါကၢလီၤ. ဖဲလါ December 26 သီ ဂီၤခီ 4 နၣ်ရံၣ်န့ၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 3 KNLA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ် အသ့ၣ်ထီၣ်ခးဝဲဒၣ်နၢ်သကွ့အဝ့ၢ်, ဘၣ်ဆၣ်သနာ်က့န့ၣ် ထီၣ်သ့ဝဲဒၣ်ဝ့ၢ်ဒ်တန့ၢ်ဒံးဘၣ်, သနာ်က့မၤန့ၢ်ဝဲဒၣ်သုးမီၤစိရိၤအသုးကလၢၤသၢဖျၢၣ်လံ. တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကမျၢၢ်လၢအဃ့ၢ်ထီၣ်တသ့ၣ်တဖၣ်န့ၣ် ဒီးတၢ်ကရၢကရိလၢအအိၣ်လၢ KNU စုဒုၣ်စုတီၤဖီလာ် ဖီၣ်တဃဲၤစုမၤသကိးတၢ်ဒီး KNLA KNU သ့ၣ်တဖၣ်လၢ တၢ်ကရၢကရိသ့ၣ်တဖၣ်လဲၤတိစၢၤမၤစၢၤဝဲဒၣ် ပသ့ၣ်ညါဃုာ်ဝဲဒၣ်လၢ အဝဲကမျၢၢ်ပှၤဘၣ်ကီဘၣ်ခဲသ့ၣ်တဖၣ်တၢ်အီၣ်တၢ်အီဖဲ သုးက့ 6 တၢ်ပၢဟီၣ်ကဝီၤဖဲပှၤလၢအဃ့ၢ်ထီၣ်လၢကီးတရံးကီၢ်ဆၣ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ဘၣ်တၢ်ကွဲးလီၤဝဲတၢ်ကစီၣ်သ့ၣ်တဖၣ်လီၤဝဲလၢသန့သ့ၣ်တဖၣ်တဒူၣ်ဒီထၢ, ဒီးသန့သ့ၣ်တဖၣ်ပာ်လီၤဝဲဒၣ် တၢ်ကစီၣ်ဖဲအဂ့ၢ်အကျိၤသ့ၣ်တဖၣ်ပာ်လီၤဝဲ အိၣ်ဖဲတၢ်ကစီၣ်တဘျုးခါအဂ့ၢ်အကျိၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါလၢပကလဲၤဝဲန့ၣ် ကမ့ၢ်ဝဲဒၣ် အဝဲဒၣ်သုးက့ 3 တၢ်ဒုးကစီၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် KNU KNLA သုးက့နီၣ်ဂံၢ် 3 ထီၣ်မၤန့ၢ်ကဒီးသုးမီၤစိရိၤအသုးကလၢၤသၢဖျၢၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒ်အံၤနီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ် အခိၣ်တီန့ၣ်ကွဲးဝဲဒ်မ့ၢ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သိၣ်မှံၤသုးပာ်ဖှိၣ်တဖၣ် ဖဲမူကီၢ်ဆၣ်မ့ၢ်နီၤ, မူကီၢ်ဆၣ်လၢအမ့ၢ်ဝဲဒၣ် စက ဝဲဒၣ်သုးမီၤစိရိၤအစခန်းသၢဖျၢၣ်န့ၣ် ဘၣ်တၢ်ထီၣ်မၤန့ၢ်ဝဲဝံၤ နၢ်သကွ့အဝ့ၢ် အဝဲ သုးမီၤစိရိၤစခန်းလၢအအိၣ်တီၤလီၤတဲာ်သ့ၣ်တဖၣ်စ့ၢ်ကီး တၢ်ဆဲးထီၣ်ကဒီးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ဖဲလါ December 27 သီ 2023 အနံၤန့ၣ်လီၤ. KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မူကီၢ်ဆၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ သုးမီၤစိရိၤအသုးကလၢၤစခန်းလၢအအိၣ်ဆီလီၤအသးဒ်အမ့ၢ်ဝဲဒၣ် အဝဲစခန်းသ့ၣ်တဖၣ်လၢအမ့ၢ်ဝဲဒၣ် ကိးဒၣ်လၢ လဲပၣ်တၣ်စခန်း, အိၣ်နဲပ့ၤစခန်း, အိၣ်နဲပ့ၤတၣ်စခန်း, ဒီးအဝဲဒၣ် ကိးဒၣ်လၢ နယွဲပ့ၤတၣ်စခန်း, စခန်းသၢဖျၢၣ်အံၤန့ၣ် အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအဝဲစုဒုၣ်စုတီၤဖီလာ်သုးရ့ၣ်သုးဒ့သ့ၣ်တဖၣ် ပာ်ဖှိၣ်ဃုာ်အသးဒီးသိၣ်မှံၤသုးသ့ၣ်တဖၣ် ဒီးအဝဲသ့ၣ်ထီၣ်မၤန့ၢ်ဝဲဒၣ်ဖဲလါ December 26 သီအနံၤန့ၣ်လီၤ. လၢတၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤအဘျီဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤသုးစခန်းတၢ်လီၢ်သၢဖျၢၣ်အံၤန့ၣ် သုးမီၤစိရိၤသံဝဲဒၣ် 20 ဂၤဒီးတၢ်မၤန့ၢ်ဝဲဒၣ်ဒီး စုကဝဲၤပီးလီ 19 ခိၣ် ဒီးတၢ်ပီးတၢ်လီဘျါအ့ၣ်အဂၤသ့ၣ်တဖၣ်န့ၣ်လီၤ. သုးမီၤစိရိၤသ့ၣ်တဖၣ်အံၤမ့ၢ်ဝဲဒၣ် တၢ်မၤ 77 အပှၤသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ထီၣ်ခးဝဲဒၣ် စခန်းသၢဖျၢၣ်ဝံၤအလီၢ်ခံန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသိၣ်မှံၤသုးသ့ၣ်တဖၣ်စ့ၢ်ကီး နုာ်လီၤစဲးထီၣ်ဒုးကဒါဝဲဒၣ်နၢ်သကွ့ဝ့ၢ် သုးမီၤစိရိၤအစခန်းလၢအအိၣ်လီၤတဲာ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဒုးကတီၢ်စ့ၢ်ကီး KNLA ဒီးသိၣ်မှံၤသုးပာ်ဖှိၣ်တကပၤစ့ၢ်ကီး ဟ့ၣ်လီၤက့ၤအသးသမူယဲၢ်ဂၤ လၢတၢ်န့ၣ်မဲာ်ညါတကးဒံးဘၣ် သုးမီၤစိရိၤ Telegram တကပၤစ့ၢ်ကီးပာ်ဖျါထီၣ်ဝဲဒၣ်လၢ မၤန့ၢ်စ့ၢ်ကီးဝဲဒၣ် အဝဲ KNLA စုဒုၣ်စုတီၤဖီလာ် သိၣ်မှံၤသုးသ့ၣ်တဖၣ်တၢ်စုကဝဲၤယဲၢ်ခိၣ်ဒီးကျိဖုၣ်တခိၣ်စ့ၢ်ကီးအဂ့ၢ်, ဒီးတကးဘၣ်မဲာ်ညါခံအီၣ်ခံပာ်လၢတၢ်ဒုးတၢ်ယၤအဃိ သုးမီၤစိရိၤတၢ်ခးလီၤကျိဖးဒိၣ် လၢသုးဘူးသဝီပူၤအဃိ ဘၣ်သံဝဲဒၣ်ပှၤပိာ်မုၣ်တဂၤ ဒီးဖိသၣ်သၢဂၤအဂ့ၢ်စ့ၢ်ကီးန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်လၢခံခါတခါ ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤ လၢပသ့ၣ်ညါဝဲဒၣ်လၢတၢ်ကဲထီၣ်သး လၢအမ့ၢ်ဝဲဒၣ်ဒ်ပသ့ၣ်ညါအသိး လၢသုးက့ 6 ဟီၣ်ကဝီၤတပၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤန့ၣ် ပှၤကမျၢၢ်လၢအဘၣ်ဃ့ၢ်ပဒၢအသးဒီးတၢ်ဒုးတဖၣ် ကရၢလၢအဟူးဂဲၤဖဲဒူပျၢ်ယၤကီၢ်ရ့ၣ်အပူၤတဖၣ် လဲၤဆီၣ်ထွဲမၤစၢၤဝဲ ပှၤဘၣ်ကီဘၣ်ခဲတဖၣ်အတၢ်အီၣ်တၢ်အီ ဒ်အမ့ၢ်ဝဲဒၣ်ဘုသး, သိ, အံသၣ်, တၢ်ဆၢကမူၣ်လၢတၢ်ဖီကသူဂီၢ် ခီပညီဆိကမိၣ်မ့ၢ်နီၤ, ဒီးမိၢ်ဟဲသၣ်ဃ့ sorry ပသၢသၣ် ဂီၤပသၢဝါသ့ၣ်တဖၣ် ဒီးပဲတဖၣ်န့ၣ်လီၤ. ဒီး ဖဲလါ December 26 သီ 2023 နံၣ် တုၤဃီၤဝဲဆူလါ December 27 သီ 2023 နံၣ် ဒူပျၢ်ယၤကီၢ်ရ့ၣ်ခိၣ်နၢ်တဖၣ် တီခိၣ်ရိၣ်မဲဝဲ ကညီသးစၢ်ကရၢ KYO, ကညီပိာ်မုၣ်ကရၢ KWO ဒီးကီၢ်ဒွဲပူၤကညီပှၤ အံးထွဲကွၢ်ထွဲပှၤဘၣ်ကီဘၣ်ခဲလၢအမ့ၢ်ဝဲဒၣ် CNDKP ကညီကရၢ ဒီး Free Burma Ranger အပှၤသ့ၣ်တဖၣ် ဒီးကလုာ် ဒီးတၢ်ကဟု sorry ဒီးတၢ်ကဟုကယာ်ပှၤတဝၢခိၣ်နၢ်တဖၣ်အပာ်ဖှိၣ်ထီၣ်အသးဒီး အဝဲသ့ၣ်ရဲၣ်ကျဲၤဝဲ ဆူကီၢ်ဆၣ်အပူၤ ပှၤဘၣ်ကီဘၣ်ခဲလၢ အအိၣ် sorry ပှၤဘၣ်ကီဘၣ်ခဲလၢ အလိၣ်ဘၣ်ဂ့ၢ်ဂီၤအူ တၢ်ဆီၣ် တၢ်လိၣ်ဘၣ်ဂ့ၢ်ဂီၤအူ တၢ်တိစၢၤမၤစၢၤသ့ၣ်တဖၣ်အဂီၢ်န့ၣ် အဝဲသ့ၣ် လဲၤမၤဘူၣ်ဝဲဒီးလဲၤမၤစၢၤဝဲတၢ်လၢအလိၣ်ဘၣ်သ့ၣ်တဖၣ်န့ၣ်လီၤ. ဒူပျၢ်ယၤကီၢ်ရ့ၣ်နီၤ ဆူၣ်ချ့ဝဲၤကျိၤ ဒီးပှၤတိစၢၤမၤစၢၤတၢ်မၤပူၤဖျဲးတၢ်ကရၢ ခီမ့ၢ် က့စဲယဲၢ်ဖှဲၣ်မ့ၢ်နီၤ တိစၢၤမၤစၢၤမၤပူၤဖျဲးတၢ်ဝဲၤကျိၤစ့ၢ်ကီးပာ်ဖှိၣ်ဃုာ်အသးဒီး အဝဲသ့ၣ်လဲၤတိစၢၤမၤစၢၤဝဲဘၣ်ဃးဝဲဒၣ်လၢ ဆူၣ်ချ့ဝဲၤကျိၤဝဲၤဒ်တန့ၣ်ဒီး ဃုသမံသမိးဝဲဒၣ်ကမျၢၢ်သ့ၣ်တဖၣ်လၢပှၤလၢ တဆူၣ်တချ့ဘၣ်သ့ၣ်တဖၣ်န့ၣ် ဘၣ်တၢ်ကူစါယါဘျါအီၤဒီး ဆူၣ်ချ့သန့ဝဲၤကျိၤဒီး အဝဲမၤ တၢ်တိစၢၤမၤစၢၤမၤပူၤဖျဲးသန့ဝဲၤကျိၤသ့ၣ်တဖၣ်စ့ၢ်ကီး လဲၤမၤစၢၤဝဲဒၣ်ပှဲၤထီၣ်ဝဲဒၣ်ခံဘျီတဘျီအဂ့ၢ်လံန့ၣ်လီၤ. လီၤဆီဒၣ်တၢ်ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ကမျၢၢ်တဖၣ်တကးဒံးဘၣ်အမဲာ်ညါ တဲဝဲဒၣ်မ့ၢ်နီၤ တကးဒံးဘၣ်အမဲာ်ညါ ကီၢ်ဆၣ်အဂၤသ့ၣ်တဖၣ်မ့ၢ်ဂ့ၤ ကီၢ်ရ့ၣ်အဂၤသ့ၣ်တဖၣ်မ့ၢ်ဂ့ၤ ပှၤလၢအအိၣ်လၢကီၢ်ခီပတီၢ်ဒီးထံဖိကီၢ်ဖိ ကမျၢၢ်လၢအဂုၤအဂၤသ့ၣ်တဖၣ် ကလုာ်ဒူၣ်ဖိလၢအဂၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒီး တဘၣ်သဂၢၢ်ဝဲဒီးတၢ်ဘၣ်ကွၢ်ဆၢၣ်မဲာ် တၢ်ဖှီၣ်တၢ်ယာ် တၢ်ကီတၢ်ခဲ ကလုာ်ကလုာ် ခီဖျိလၢသုးမီၤစိရိၤ တၢ်ဟဲခးလီၤတၢ်လၢကဘီယူၤမ့ၢ်ဂ့ၤ, တၢ်ခးလီၤတၢ်လၢကျိဖးဒိၣ်မ့ၢ်ဂ့ၤ, တၢ်သူဝဲဒၣ်တၢ်စုဆူၣ်ခီၣ်တကးလၢထံဖိကီၢ်ဖိကမျၢၢ်အဖီခိၣ်မ့ၢ်ဂ့ၤ, လၢကျဲဘိဘိကလုာ်ကလုာ်အဖီခိၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤတကပၤ တၢ်မၤဘၣ်ဒိဝဲဒၣ်ပှၤဂ့ၢ်ဝီခွဲးယာ်အဂ့ၢ်အကျိၤ ထံဖိကီၢ်ဖိတဖၣ် ဘၣ်လုၢ်ထီၣ်က့ၤအသးသမူဒီး ဘၣ်ဒိဘၣ်ထံးအိၣ်ဝဲဒၣ် အဂၤလၢကထိတဖၣ်ကထိလံစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ထဲဒၣ်ကီးတရံးကီၢ်ဆၣ်တဘ့ၣ်အပူၤ ပှၤကမျၢၢ်ဘၣ်ကီဘၣ်ခဲပှဲၤထီၣ်ဝဲဒၣ် အဂၤ 3000 ဘျဲၣ်ဃၣ်ဃၣ်လံန့ၣ်လီၤ. လၢတၢ်န့ၣ်အဃိ ပှၤကမျၢၢ်လၢအဃ့ၢ်ထီၣ်တၢ်ဒုးသ့ၣ်တဖၣ်အဂီၢ်စ့ၢ်ကီး ဂံၢ်ခီၣ်ထံးတၢ်အီၣ်တၢ်အီတၢ်ဂ့ၢ်မိၢ်ပှၢ်သ့ၣ်တဖၣ်လိၣ်အါထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အခီပညီန့ၣ် အဝဲပာ်ဖျါဝဲဒၣ်ထဲဒၣ်လၢကီၢ်ဆၣ်တဘ့ၣ်လီၤမ့ၢ်နီၤ. ကီၢ်ဆၣ်တဘ့ၣ်န့ၣ် 3000 ပှၤနီၣ်ဂံၢ် တဲတၢ်ဒိကီၢ်ရ့ၣ်တဘ့ၣ်အပူၤန့ၣ် ကီၢ်ဆၣ်တနီၤနီၤအိၣ်တုၤလၢလွံၢ်ဘ့ၣ် ကီၢ်ဆၣ်အိၣ်တုၤလၢသၢဘ့ၣ်အိၣ်စ့ၢ်ကီးမ့ၢ်နီၤ. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် ပမ့ၢ်က့ၤဒိးဝဲဒၣ်လၢကီၢ်ခီပတီၢ်မ့ၢ်နီၤ, ကီၢ်ခီပတီၢ်ဒီး ကမျၢၢ်ဘၣ်ကီဘၣ်ခဲအိၣ်ဒီဒူၣ်စ့ၢ်ကီး တၢ်ဒုးတၢ်ယၤသ့ၣ်တဖၣ်ဒိၣ်ထီၣ်ဆူၣ်ထီၣ်ဆၢကတီၢ်အံၤ. အဃိဒၣ်တဟါညါတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ထွဲဘၣ်ဃးလၢတၢ်ကဲထီၣ်သးလၢပှၤကညီဖိအကျါနီၤ, ဆၢကတီၢ်ခဲအံၤဒ်န့ၣ်နီၤ ခံခီခံကပၤလၢ အဝဲလၢပှၤကညီ ပှၤဖီၣ်စုကဝဲၤတၢ်ဟူးတၢ်ဂဲၤတကပၤမ့ၢ်ဂ့ၤနီၤ အဝဲသ့ၣ်ဘၣ်ဂုာ်ကျဲးစၢးဟူးဂဲၤ ဟ့ၣ်လီၤသးလၢထံကီၢ်ဒီးကလုာ်ဂီၢ်လဲလိာ်သးသမူ သနာ်က့လၢတပၢပြးသနူတပၤစ့ၢ်ကီးနာ်က့န့ၣ် ဘၣ်အံးထွဲကွၢ်ထွဲဘၣ်ကဟုကယာ်ကမျၢၢ်ထံဖိကီၢ်ဖိ တုၤလၢတၢ်ဒုးတၢ်ယၤအိၣ်ထီၣ်လံလီၤဒ်န့ၣ် ကမျၢၢ်သ့ၣ်တဖၣ်စ့ၢ်ကီးတၢ်သုးလီၢ်သုးကျဲအိၣ်ထီၣ် ဒီးကမျၢၢ်သ့ၣ်တဖၣ်န့ၣ် ကဟူးကဂဲၤကဖံးကမၤအီၤတမ့ၢ်တၢ်ညီဘၣ်. ဟံၣ်ဖိဃီဖိလၢအိၣ်သ့ၣ်တဖၣ်န့ၣ် တၢ်ဟဲနုာ်စ့ၢ်ကီးတအိၣ်လၢၤဘၣ်အမဲာ်ညါန့ၣ် အဝဲန့ၣ်အီၤဒ် ပှၤဘိးဘၣ်ဒါသ့ၣ်တဖၣ်ကဘၣ်ရဲၣ်ကျဲၤန့ၢ်ဝဲအလီၢ်အကျဲ ကဘၣ်သုးသးကဘၣ်အိၣ်ဒ်လဲၣ်. အဝဲန့ၣ်အီၤဒ်န့ၣ် အဝဲမ့ၢ်တၢ်ဂ့ၢ်ကီတခါစ့ၢ်ကီး အဝဲန့ၣ်အီၤဒ်န့ၣ် ပကြၢးဆိကမိၣ်ကွၢ်ထံဝဲစ့ၢ်ကီးနီၤ. ပဝဲလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ပဖံးပမၤကိးမုၢ်နံၤဒဲးမးတဘျီတခီၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်တကူတလၢဘၣ်အိၣ်စ့ၢ်ကီးဒံး တၢ်တလၢတပှဲၤထီၣ်ဘၣ်. သနာ်က့န့ၣ် ပသးအိၣ်တိစၢၤမၤစၢၤဒီးပပှၤကလုာ်န့ၣ် မ့ၢ်တၢ်လၢအဝဲဂ့ၤဖးဒိၣ်လီၤနီၤ. OK ဒ်လဲၣ်ဒ်လဲၣ်အီၤဒ်န့ၣ်နီၤ အဝဲပတၢ်ကစီၣ်တၢ်ဂ့ၢ်တၢ်ကျိၤဒုးကအိၣ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤလၢလီၤတိၢ်လီၤဆီမ့ၢ်အိၣ်ကဒီးဆူမဲာ်ညါဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဝဲၢ်လၢခံလီၤ. ဘၣ်ဆၣ်သနာ်က့တနံၤညါအံၤလၢအဝဲဒၣ် ယိၤဒိၣ်ကီၢ်စဲၣ်လၢပသ့ၣ်ညါဝဲလၢကလံၤစိးတကပၤန့ၣ် ပသ့ၣ်ညါလၢသိၣ်မှံၤသုးသၢဖု လၢအဒုးအိၣ်ထီၣ်ဝဲဒၣ်တၢဝးခံနွံ ဒုးယၤရဲၣ်ကျဲၤန့ၣ် အဝဲသ့ၣ်ပသ့ၣ်ညါဝဲဒၣ်လၢထီၣ်မၤန့ၢ်ကဒီးဝဲဒၣ်ဝံၣ်အသီတဖျၢၣ်လၢ MNDAA တကပၤစ့ၢ်ကီးမ့ၢ်နီၤ. သနာ်က့တၢ်ဂ့ၢ်တၢ်ကျိၤဒုးမၤန့ၢ်ဝဲဒၣ်ဒီဒူၣ် ကျိသၣ်သ့ၣ်တဖၣ်ဒီဒူၣ် ဒီးအဝဲ ဒုၣ်ဒါသ့ၣ်တဖၣ်စ့ၢ်ကီးပာ်လီၤတၢ်စုကဝဲၤဒီဒူၣ်လံ. တနံၤညါအံၤန့ၣ် ထီၣ်မၤန့ၢ်ကဒီးဝဲဒၣ်ကိးဒၣ်လၢလီၢ်ကၤဝ့ၢ်ဧါဖဲတဖျၢၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တဝံၤဒံးဘၣ် ဒီးတၢ်စဲးဒုးဒံးဝဲဒၣ်တၢ်လၢဝ့ၢ်ပူၤဒံးအဃိန့ၣ် တၢ်ကစီၣ်လၢကပာ်ဖျါထီၣ်အသးလၢအဂၢၢ်အကျၢၤ အလၢအပှဲၤတအိၣ်ဒံးဘၣ်အဃိန့ၣ် ကစဲးပာ်ဖျါန့ၢ်ဒီပုၢ်ဒီဝဲၢ်လၢခံတဘျီ ဒီးပကကွၢ်ကဒီးလၢပှၤကညီတၢ်အိၣ်တၢ်ဆိးအလီၢ်အကျဲစ့ၢ်ကီး လီၤဆီဒၣ်တၢ်ဒ်သိးလၢသုးက့သၢတကပၤန့ၣ် စဲးလဲၤဒံးလၢတၢ်မဲာ်ညါဒံးအဃိ တၢ်ဒုးစဲးကဲထီၣ်ဒံးသးအဃိန့ၣ် တၢ်ဂ့ၢ်တၢ်ကျိၤတဖျါထီၣ်ဒံးအလၢအပှဲၤဘၣ်. ဒီးလၢသုးက့ဃုတကပၤနာ်က့စ့ၢ်ကီး တၢ်ဒုးကဲထီၣ်ဝဲဝးဝးလၢတၢ်လီၢ်အါတီၤ ပသ့ၣ်ညါစ့ၢ်ကီး သုးက့တၢ, သုးက့သၢ, သုးက့ခံ, သုးက့ယဲၢ်, သုးက့ဃုမ့ၢ်နီၤ, ဒီးသုးက့လွံၢ်စ့ၢ်ကီး တၢ်ဒုးတၢ်ယၤအိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဃိဒၣ်န့ၣ် တဟါညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဆိကမိၣ်ဒီပုၢ်ဒီဝဲၢ်ကမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤတအိၣ်ဘၣ်. ဒီးလီၤဆီဒၣ်တၢ်ဝဲဒၣ်ဒီပုၢ်ဒီဝဲၢ်န့ၣ် အါဂၤဟဲသံကွၢ်ယၤဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤတခါလၢကဲထီၣ်သး သုကသ့ၣ်ညါလီၤမ့ၢ်နီၤ, ဒ်သိးယပာ်ဖျါတ့ၢ်အသိးလၢအမ့ၢ်ဝဲသုးခိၣ်အဲၣ်စ့ဝါ တၢ်ဂ့ၢ်တၢ်ကျိၤသုးခိၣ်တၢ်ဘီ သနာ်က့န့ၣ် အဝဲပှၤလၢဆိကမိၣ်တၢ်တုၤ ဒီးသ့ၣ်ညါထွဲတၢ်သ့ၣ်တဖၣ်ဒီး တအါထီၣ်ကိးဘၣ် ဒီးဒွးတယာ်ဝဲဘၣ်လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်က့ၤပာ်ဖှိၣ်သး ဒီးကရၢမိၢ်ပှၢ်သုးန့ၣ် အဝဲသ့ၣ်ခးသုးမီၤစိရိၤလီၤ. မ့ၢ်တၢ်လၢကမၣ်ဘၣ်သနာ်က့ဒီး ပှၤတနီၤသူၣ်ဘိၣ်သးအိၣ်ဒၣ်လၢအဝဲသ့ၣ် သုးခိၣ်အဲၣ်စ့ဝါအဂီၢ်ဒီးအိၣ်ယ့ၤ တဘျီတ့ၢ်အခါတၢ်လၢကဲထီၣ်တ့ၢ်အသးဒီးအီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးအိၣ်ဝဲစ့ၢ်ကီးအဃိန့ၣ် ဒ်လဲၣ်ဒ်လဲၣ်ဂ့ၤ တုၤလၢနီၢ်တဂၤတၢ်ပာ်ဖျါအတၢ်ပာ်လီၤသး ဒီးတၢ်က့ၤပာ်ဖှိၣ်သးန့ၣ် မ့ၢ်တၢ်လၢအဂ့ၤလီၤ. ဒီးအဝဲဒၣ်မုၢ်တနံၤဒီး ယဆိကမိၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုးခိၣ်အဲၣ်စ့ဝါမ့ၢ်ချုးမ့ၢ်ဒၣ်ဒီး ယဆိကမိၣ်ကပာ်ဖျါထီၣ်ဝဲဒၣ်လၢ social media ပူၤသန့သ့ၣ်တဖၣ်အိၣ်လီၤ. သန့လၢအဒိၣ်သ့ၣ်တဖၣ် social media သန့လၢအဒိၣ်သ့ၣ်တဖၣ်စ့ၢ်ကီး ကိးသံကွၢ်အီၤ ဘၣ်ဆၣ်သနာ်က့သုသ့ၣ်ညါလီၤခဲအံၤဒီး အဝဲစ့ၢ်ကီးဂုာ်ကျဲးစၢးဟူးဂဲၤဝဲဒၣ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် ဒီပုၢ်ဒီဝဲၢ်လၢဆိကမိၣ်တၢ်တုၤမ့ၢ်နီၤ, တၢ်လၢတၢ်ပၢၢ်ဆၢန့ၣ် တၢ်တဒါလီၤဝဲလၢ dollar ဘၣ်နီၤ. တၢ်ပၢၢ်ဆၢကျဲန့ၣ် ပှၤတဒါလီၤလၢ dollar ဘၣ်. ပှၤတဒါလီၤဝဲဒၣ်လၢထူလၢစ့ဘၣ်, ပှၤတဒါလီၤဝဲဒၣ်လၢဖီဘၣ်, ပှၤတဒါလီၤဝဲဒၣ်လၢ အဝဲဒၣ် air con, air condition ထံနၢမူကျဲဘၣ်နီၤ. ကီၢ်ခိၣ်စီၤဘးအူကၠံဃ့န့ၢ်ဝဲလၢ ကညီတၢ်ပာ်ဖှိၣ်သးသွံၣ်ထံတၢ်လဲၤကိးတထီ တန့ၢ်ဘၣ်အမဲာ်ညါန့ၣ် တၢ်ဘၣ်ဒါလီၤဝဲလၢ တၢ်စုကဝဲၤတၢ်ပၢၢ်ဆၢကျဲ တၢ်လဲၤလိာ်သးသမူ တၢ်သွံၣ်လီၤတဲာ်ညၣ်လီၤတဲာ် တၢ်ဘၣ်ဂ့ၢ်ဂီၤ တၢ်ဘၣ်ဂ့ၢ်ဂူာ်အိၣ်ထီၣ် လၢပှၤဘၣ်ဃ့န့ၢ်က့ၤထံကီၢ်အဃိန့ၣ် တၢ်ပၢၢ်ဆၢကျဲအံၤန့ၣ် နကဘှဲၣ်လၢစ့ဒီးနကဆၢတဲာ်န့ၢ်ပှၤကညီတသ့ဘၣ်နီၤ. တၢ်ပှၤသးပှၢ်တဲစူၤဝဲအိၣ်ဝဲဒၣ်မ့ၢ်နီၤ လၢကီၢ်အဲကလံး ဟဲပၢဝဲဒၣ် ပကညီကီၢ်ခါန့ၣ်ဘၣ်မနုၤလဲၣ် ကီၤလၤတံကျဲဘှဲၣ်လၢစ့ကီၢ်ကမုာ်ဆိကမိၣ်တဂ့ၤ ပှၤသးပှၢ်တဲဝဲမ့ၢ်နီၤ. အဃိသတးန့ၣ် တၢ်ပၢၢ်ဆၢနကဖီၣ်ထီၣ်နကမၤထီၣ်န့ၣ် နကဘၣ်ကွၢ်လၢပှၤလၢဟ့ၣ်တူၢ်ဆါသးဒီးလဲၤလီၤသးသမူ လၢအဝဲတၢ်န့ၣ် လီၤယူၤပာ်ကဲထဲလဲၣ်မ့ၢ်နီၤ. နကဘှဲၣ်လၢစ့ နကဟ့ၣ်ဂံၢ်ဟ့ၣ်ဘါလၢကျိၣ်လၢစ့ ဒီးပမ့ၢ်တၢ်ဒါလီၤကျဲလၢ dollar ဘၣ်နီၤ. ပှၤလၢဒါလီၤတၢ်ပၢၢ်ဆၢအကျဲလၢကျိၣ်လၢစ့န့ၣ် မ့ၢ်ပှၤလၢမၤသံအပှၤကလုာ်လၢ ယီၢ်တံၢ်ဘၢဝဲလၢကုၢ်အလီၢ်လၢဒါလီၤဘၢဝဲအခိၣ်ဒီးပံာ်တံၢ်ဟး ခီပညီန့ၣ် ပံာ်တံၢ်ဃာ်ဝဲကိာ်ပူၤလၢစ့လီၤ. အဃိန့ၣ် တၢ်ပၢၢ်ဆၢအံၤန့ၣ် တၢ်ဒါလီၤလၢ တၢ်လဲၤလီၤသးသမူ သွံၣ်ထံသ့ၣ်တဖၣ်ဒီးပှၤလၢလုၢ်ထီၣ်သးသမူသ့ၣ်တဖၣ်န့ၣ် အဝဲလုၢ်ထီၣ်တ့ၢ်သးသမူ လၢတၢ်ဟ့ၣ်လီၤသးတဲာ်တဲာ်ဖျုဖျု ခိၣ်နၢ်လၢပဂံၢ်တ့ၢ်တလၢၤဘၣ် ဒီးသိၣ်မှံၤသုးဘိသ့ၣ်တဖၣ်ဒီးကမျၢၢ်ထံဖိကီၢ်ဖိ လၢပဂံၢ်ထီၣ်က့ၤဒွးထီၣ်က့ၤတလၢၤဘၣ်သ့ၣ်တဖၣ်အမဲာ်ညါ ပှၤလၢသးအိၣ်ဒံး မၤဒံးတၢ်ပၢၢ်ဆၢနီၤ ပမ့ၢ်ကွၢ်ဒီးသုးခိၣ်စ့ဝါနာ်က့ စုအိၣ်တ့ၢ်က့ၤတပၤလီၤ. သုးခိၣ်ဖုချၢနာ်က့ မဲာ်ချံအိၣ်တ့ၢ်တပၤလီၤ. ခံဂၤန့ၣ်ပာ်ဖှိၣ်မးန့ၣ် အဝဲတကဲထီၣ်က့ၤပှၤကညီတဂၤက့ၢ်ဂီၤ သးတဟးဂီၤလၢတၢ်ပၢၢ်ဆၢပူၤဘၣ်န့ၣ် ကြၢးဆိကမိၣ်အံၤတၢ်လၢအဂီၢ်စ့ၢ်ကီးမ့ၢ်နီၤ. ပတဲထဲန့ၣ်န့ၣ် ပှၤလၢနၢ်ပၢၢ်ထီၣ်တကသ့ၣ်ညါဝဲလီၤမ့ၢ်နီၤ. တၢ်မၤဘူၣ်လၢပမၤဘူၣ်န့ၣ် ပဆိကမိၣ်အီၤဆိ ပကမၤဘူၣ်တၢ်တခါအံၤန့ၣ် ပကမုၢ်လၢ်က့ၤတၢ်ဒံးဧါ. မ့တမ့ၢ်ပမၤဘူၣ်ဒၣ်အံၤလၢပဟံးန့ၢ်တၢ်အမံၤအဂီၢ်န့ၣ် ကြၢးလၢပနီၢ်တဂၤတၢ်ဆၢတဲာ်အိၣ်ဝဲစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. အဝဲဒ်လဲၣ်ဒ်လဲၣ်ဟီဒ်န့ၣ် တၢ်လၢ အဝဲတၢ်ကစီၣ်လၢအဂုၤအဂၤ တနံၤမ့ၢ်အိၣ်သ့ၣ်တဖၣ်ဒီးကစဲးပာ်ဖျါန့ၢ်က့ၤဒီပုၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုစူၢ်သုနာ်တစူၢ်လၢကလဲၤတၢ်ဒီးသုကဖံးကမၤသုန့ၣ် မ့ၢ်တၢ်ဆၢဂ့ၤန့ၢ်သုထီဘိန့ၣ်လီၤ.